စံးဘျုးကစၢ်ယွၤဒိၣ်မးလီၤ. လၢအဘျုးအဖှိၣ်ဘၣ်ပှၤ, ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကရ့လိာ်မုာ်လိာ်ဘၣ်ပသး ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤကလုၢ်ကထါလီၤ. လီၤဆီဒၣ်တၢ်လၢဆၢကတီၢ်ခဲအံၤ ကစၢ်ယွၤကလုၢ်ကထါ လၢပကမၤလိသကိးန့ၣ် မ့ၢ်ဒၣ်ထါစံးထီၣ်ပတြၢၤ အယုၢ် 139 အဆၢဖိ 1, ထါစံးထီၣ်ပတြၢၤ အယုၢ် 139 အဆၢဖိ 1, ယွၤဧၢ, ဃုကွၢ်ထံယၤ, ဒီးနသ့ၣ်ညါယၤလီၤ. ယဆ့ၣ်နီၤ, ဒီးယဂဲၤဆၢထၢၣ်န့ၣ် နသ့ၣ်ညါလီၤ. နနၢ်ပၢၢ်ယတၢ်ဆိကမိၣ်လၢအယံၤလီၤ. ဟီၣ်ခိၣ်အံၤန့ၣ် ပကထံၣ်ဒီးပကသ့ၣ်ညါဘၣ် ပှၤမံၤဟူသၣ်ဖျါအါဂၤ, တနီၤလၢတၢ်ကူၣ်ဘၣ်ကူၣ်သ့, လၢအမ့ၢ်စဲအ့ၣ်တၢ်ကူၣ်ဘၣ်ကူၣ်သ့, တနီၤနီၤန့ၣ်လၢတၢ်ဒိတၢ်ဂီၤမူ, တနီၤလၢပှၤသးဝံၣ်တၢ်, တနီၤန့ၣ်လၢတၢ်ဒုးတၢ်ယၤ, တနီၤလၢတၢ်လိာ်ခိၣ်လိာ်ကွဲ မ့ၢ်ပှၤဆဲးနီၤသ့ၣ်တဖၣ်, ဒီးမ့ၢ်ပှၤမံၤဟူသၣ်ဖျါတဖၣ်လီၤ. ပမ့ၢ်ထံၣ်အဝဲသ့ၣ်တဂၤဒီးတဂၤန့ၣ် ညီနုၢ် ပဘၣ်သးဒိတၢ်ဂီၤ, ပမ့ၢ်ဒိဘၣ်တၢ်ဂီၤဒီး ကီၢ်ခိၣ်ကီၢ်နၢ်, ပှၤခိၣ်ပှၤနၢ်, ပှၤသ့ပှၤဘၣ်န့ၣ် ဖျါလၢပအိၣ်ဒီးတၢ်သူၣ်မံသးမုာ်, ဒီးတနီၤနီၤဒၣ်လဲာ်န့ၣ် ပဒိးန့ၢ်ဘၣ်တၢ်ဂီၤတဘျီဃီန့ၣ် ပမၤဒိဒီးအီၤ, ပဟဲက့ၤကၤလီၤလၢပဟံၣ်ပူၤဒၣ်လဲာ်န့ၣ်လီၤ. ပသ့ၣ်ညါအဝဲသ့ၣ် ဝံၤဂ့ၤ ပတဲသ့လီၤ. ဘၣ်ဆၣ်ဒီးတၢ်ဂ့ၢ်ကီတခီန့ၣ် ပသ့ၣ်ညါအဝဲသ့ၣ်န့ၣ်မ့ၢ်လံ, ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် သ့ၣ်ညါနၤကစီဒီစ့ၢ်ကီးဧါ. အဝဲသ့ၣ်တဖၣ်န့ၣ် သ့ၣ်ညါနၤကစီဒီစ့ၢ်ကီးဧါ. ထါစံးထီၣ်ပတြၢၤ အယုၢ် 139 အဆၢဖိ 1 န့ၣ်, ယွၤဧၢ, ဃုကွၢ်ထံယၤဒီးနသ့ၣ်ညါယၤလီၤ. ယဆ့ၣ်နီၤယဆၢထၢၣ်နသ့ၣ်ညါလီၤ. နနၢ်ပၢၢ်ယတၢ်ဆိကမိၣ်လၢအယံၤလီၤ. မ့မ့ၢ်ကစၢ်ယွၤတခီန့ၣ်သ့ၣ်ညါပှၤနၤ, ယဆ့ၣ်နီၤမ့ၢ်ဂ့ၤ, ပဆၢထၢၣ်မ့ၢ်ဂ့ၤ, ပတၢ်ဆိကမိၣ်ပူၤဒၣ်လဲာ် ကစၢ်ယွၤသ့ၣ်ညါဝဲ, ဒီးပတၢ်ဆိကမိၣ်ဒီးပတၢ်တိာ်ပာ်ခါဆူညါဒၣ်လဲာ်န့ၣ် ကစၢ်ယွၤသ့ၣ်ညါလီၤ. လၢတၢ်န့ၣ်အဃိဒီးတၢ်သံကွၢ်အိၣ်ထီၣ်စ့ၢ်ကီးလၢပပူၤလီၤ. ပမ့ၢ်ပှၤစူၢ်က့ၤနာ်က့ၤတၢ်လီၤ. မ့ၢ်ပသ့ၣ်ညါကစၢ်ခရံာ်ကစီဒီဧါ. ဒ်န့ၣ်အသိး, မ့ၢ်ပသ့ၣ်ညါယွၤအဲၣ်ပှၤကစီဒီဧါ. မ့ၢ်ပသ့ၣ်ညါခရံာ်တူၢ်တၢ်လၢပဂီၢ်ကစီဒီဧါ. ပမ့ၢ်သံကွၢ်ဒီး ပသ့ၣ်ညါလၢပကစံးဆၢဘၣ်လၢ ပသ့ၣ်ညါခဲလၢာ်လံ. ကစၢ်ခရံာ်သ့ၣ်ညါ, ကစၢ်ယွၤအဲၣ်ပှၤသ့ၣ်ညါသ့ၣ်ညါ, ကစၢ်ခရံာ်တူၢ်တၢ်လၢပဂီၢ်သ့ၣ်ညါပသ့ၣ်ညါ. မ့ၢ်ပအိၣ်မူက့ၤလၢအဂီၢ်ထဲလဲၣ် ဒ်လဲၣ်. ဒ်ပတဲတ့ၢ်လၢဖီခိၣ်အသိးလီၤ. ဖဲပထံၣ်ဝဲပှၤမံၤဟူသၣ်ဖျါန့ၣ် ပသးခုလီၤ. ဘၣ်ဆၣ်ဒီး ပမ့ၢ်ထံၣ်ဒီးဒိးန့ၢ်ဘၣ်ကစၢ်အသးစီဆှံ, ကစၢ်မၤတၢ်လၢပပူၤ, တၢ်သ့ၣ်တဖၣ်န့ၣ်တခီလဲၣ်, လၢပဂီၢ်ကမ့ၢ်တၢ်သးခုဆံးဒိၣ်လဲၣ်. အါစုအါဘျီ တၢ်သူၣ်မံသးမုာ်တအိၣ်ဒီးပှၤလၢတၢ်အါမံၤအပူၤလီၤ. ပဃုကျဲဒ်သိးပကဒိးန့ၢ်ဘၣ်တၢ်သူၣ်မံသးမုာ်လီၤ. ဘၣ်ဆၣ်ဒီးပတထံၣ်ဘၣ်. ကျဲအိၣ်ထဲတဘိလၢပကဒိးန့ၢ်ဘၣ်က့ၤတၢ်သူၣ်မံသးမုာ်န့ၣ်, ပကဘၣ်ဃုထံၣ်လီၤတံၢ်, သ့ၣ်ညါလီၤတံၢ်ပကစၢ်ခရံာ်, ပကဘၣ်ရ့ဒီးကစၢ်ယွၤ, ပကဘၣ်အိၣ်ဘူးဒီးကစၢ်ယွၤ. ဒီးဒ်န့ၣ်အသိးလၢပတၢ်ဃု ဒီးမၤလီၤတံၢ်က့ၤပတၢ်နာ်န့ၢ်ကစၢ်ယွၤအပူၤန့ၣ်, တၢ်သံကွၢ်အိၣ်စ့ၢ်ကီးဝဲလၢ နကဃုအီၤလၢပှၤဂၤအသးကမုာ်အဂီၢ်ဧါ, မ့တမ့ၢ်နကဃုအီၤလၢ ကစၢ်ယွၤအသးကမုာ်အဂီၢ်လဲၣ်. ကစၢ်ခရံာ်စံးဝဲဒၣ်, ယဲဒၣ်အံၤ ယမ့ၢ်ပှၤကွၢ်သိလၢအဂ့ၤလီၤ. တဘျီဘျီပတဲလီၤပသးလၢပမ့ၢ်သိဖိလီၤ. မ့ၢ်နမ့ၢ်သိဖိဖဲလဲၣ်တကလုာ်လဲၣ်. အါစုအါဘျီ ယနီၢ်ကစၢ်ဒၣ်ယဲ ယတၢ်အိၣ်မူ ယတလီၤဂာ်လၢသိဘၣ်, လီၤဂာ်လၢပနၢ်တခီ, ဒီးတၢ်လၢသိဒီးပနၢ်န့ၣ် လီၤဆီဒံးန့ၣ်နီၤ. သိန့ၣ် အကစၢ်လဲၤလၢညါ, ဒီးပိာ်ထီၣ်ကစၢ်ခံလီၤ. မ့မ့ၢ်ပနၢ်တခီန့ၣ် တဘျီဘျီန့ၣ် အကစၢ်ဘၣ်တွံၢ်အီၤ, မ့တမ့ၢ်န့ၣ် ဘၣ်လူၤတီၢ်ဝဲလၢလီၢ်ခံ, ဒ်သိးကလဲၤတဆူညါအဂီၢ်လီၤ. ဒ်န့ၣ်အသိး ညီနုၢ်န့ၣ် အါစုအါဘျီန့ၣ် ပဝဲဒၣ်တဂၤဘၣ်တဂၤ, ပဃ့လၢကစၢ်ယွၤကပိာ်ပခံ, ပကျဲမ့ၢ်ကမၣ်တခီန့ၣ်ဒီး ပပာ်တၢ်ကမၣ်လၢကစၢ်ယွၤအလိၤလီၤ. လၢတၢ်န့ၣ်အဃိဒီး ပမ့မ့ၢ်သိန့ၣ် ပကစံးလၢ Lead me, Lord, I will follow you. မ့မ့ၢ်ပနာ်တခီလဲၣ်, Follow me, Lord, I will lead you. ဒ်လဲၣ်ဒ်လဲၣ်ဂ့ၤန့ၣ် ပှၤကိးဂၤဒဲး ကျဲးစၢးဃုထံၣ်န့ၢ်တၢ်အဂ့ၤကတၢၢ်လၢအသးသမူအဂီၢ် ဘၣ်ဆၣ်ဒီး ပကဘၣ်ထံၣ်ဒီးသ့ၣ်ညါလီၤတံၢ်ကစၢ်ခရံာ်, ပကဘၣ်ထံၣ်လီၤတံၢ်ဒီးသ့ၣ်ညါယွၤအဲၣ်ပှၤ, ပကဘၣ်ထံၣ်ဒီးသ့ၣ်ညါလီၤတံၢ်လၢ ခရံာ်တူၢ်တၢ်လၢပဂီၢ်ဆံးအါလဲၣ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ပှၤကိးဂၤဒဲးဂုာ်ကျဲးစၢးဃုထံၣ်န့ၢ်တၢ်အဂ့ၤကတၢၢ်လၢသးသမူအဂီၢ်လီၤ. ဒီးအါစုအါဘျီ ပထံၣ်ဆံးလီၤပသးလၢပမ့ၢ်ပှၤဂံၢ်စၢ်ဘါစၢ်လၢတၢ်အါမံၤလီၤ. ပလုၢ်ပပှ့ၤတအိၣ်ဘၣ်, ပပာ်ဆံးလီၤပသးလီၤ. ဘၣ်ဆၣ်ဒီးဒီပုၢ်ဝဲၢ်ဧၢ, ယအဲၣ်ဒိးတဲနၤလီၤ. ယကဟ့ၣ်တၢ်အဒိဖိတခါ, ယအိၣ်ဒီးထံခွါတဖျၢၣ်, ထံခွါတဖျၢၣ်န့ၣ် အလုၢ်အပှ့ၤကမ့ၢ်ဒၣ်ထဲဒၣ် dollar န့ၣ် 5 dollar လီၤ. ဒီးထံခွါတဖျၢၣ်အံၤန့ၣ် မ့ၢ်သ့ၣ်ဖးကွံာ် အလုၢ်အပှ့ၤကိးဆံးအါလဲၣ်. ထံခွါတဖျၢၣ်အံၤန့ၣ် မ့ၢ်သ့ၣ်ဖးကွံာ်န့ၣ် အလုၢ်အပှ့ၤကိးတ့ၢ်လံဆံးအါလဲၣ်. ဘၣ်ဆၣ်ဒီး ထံခွါတဖျၢၣ်လၢအသ့ၣ်ဖးအံၤန့ၣ် ယမ့ၢ်ထီစဲဘူးက့ၤဒီးထူ ဒီးစ့ ဒီးတၢ်မျၢ်ပလဲန့ၣ် အပှ့ၤကအိၣ်ဆံးအါလဲၣ်. ပမ့ၢ်ထံခွါတဖျၢၣ်လၢအပှ့ၤဆံးလီၤ. ထဲန့ၣ်တကးဘၣ် ပှ့ၤဆံးဒၣ်လဲာ်ဒီးသ့ၣ်ဖးကွံာ်ဒၣ်လဲာ်. ဘၣ်ဆၣ်ဒီး ဖဲလၢဘၣ်တၢ်ထီက့ၤပှၤဒီးကစၢ်ခရံာ်အသူၣ်စီဆှံ ပသ့ၣ်ညါလၢ ပလုၢ်ပပှ့ၤန့ၣ် ဟဲက့ၤအိၣ်ထီၣ်ကဒါက့ၤ အါန့ၢ်အလီၢ်အဆၢတဖၣ်အဆၢ ပတဲလၢအဂ့ၢ်မးတဘၣ်ဘၣ်. လၢတၢ်န့ၣ်အဃိဒီး ဒီပုၢ်ဝဲၢ်သ့ၣ်ဧၢ, တၢ်လၢယအဲၣ်ဒိးတဲလၢမုၢ်တနံၤညါအံၤန့ၣ် သ့ၣ်ညါလၢကစၢ်ယွၤမ့ၢ်ပှၤလၢအသ့ၣ်ညါနၤ နဆ့ၣ်နီၤ နဆၢထၢၣ်အဝဲသ့ၣ်ညါလီၤ. နတၢ်ဆိကမိၣ်လၢအယံၤဒၣ်လဲာ်သ့ၣ်ညါလီၤ. ထါစံးထီၣ်ပတြၢၤ 139 အဆၢဖိ 1 ဆူညါန့ၣ် ပမံလီၤအလီၢ်ကွၢ်ဖဲပကလဲၤကွၢ်ဖဲပကမၤန့ၣ် ကစၢ်ယွၤသ့ၣ်ညါပှၤခဲလၢာ်ခဲဆ့လီၤ. ပတဘၣ်ထံၣ်စံးပာ်စံးလီၤပသးလၢ ပမ့ၢ်တၢ်လုၢ်အပှ့ၤလၢအဆံးလံ, ဒီးပမ့ၢ်တၢ်လုၢ်တၢ်ပှ့ၤလၢ ဘၣ်တၢ်ကွၢ်ကပာ်ကွံာ်အီၤ, ပမ့ၢ်တၢ်ပီးတၢ်လီလၢ ဘၣ်တၢ်တၢကွံာ်အီၤလံန့ၣ် ဆိကမိၣ်တဂ့ၤ. မ့မ့ၢ်သ့ၣ်နီၣ်ဒီးဆိကမိၣ်ဒၣ်က့ၤလၢ ယမ့မ့ၢ်ဘၣ်ဆၣ်တၢ်ပီးတၢ်လီ တၢ်ဖိတၢ်လံၤလၢအလုၢ်အပှ့ၤဆံး, ဒီးဟးဂီၤဘၣ်ဆၣ်, အလုၢ်အပှ့ၤမ့ၢ်လီၤမၢ်ဘၣ်ဆၣ်, သ့ၣ်ညါလၢနဘၣ်တၢ်ထီစဲဘူးက့ၤနၤကစၢ်ခရံာ်အသူၣ်စီဆှံ, နဘၣ်တၢ်မၤလၢပှဲၤက့ၤနၤလၢကစၢ်အသးစီဆှံ ကွၢ်ဖဲနကမ့ၢ်ပှၤဒ်လဲၣ်, ကွၢ်ဖဲနကမ့ၢ်တၢ်ဒ်လဲၣ်ဘၣ်ဆၣ်သ့ၣ်ညါလၢ ယွၤသ့ၣ်ညါနၤ, ဒီးကစၢ်ယွၤပာ်လုၢ်ပာ်ပှ့ၤနသးသမူလၢနတၢ်အိၣ်မူအပူၤန့ၣ်တက့ၢ်. ကွၢ်ဖဲနကမ့ၢ်ပှၤဒ်လဲၣ်တဂၤဘၣ်ဆၣ်, သ့ၣ်ညါလၢ ယွၤသ့ၣ်ညါနၤ, ဒီးပာ်လုၢ်ပာ်ပှ့ၤနသးသမူတက့ၢ်. အဃိသတးန့ၣ်ဒီး တနံၤညါအံၤ တၢ်ဂ့ၢ်န့ၣ် မ့ၢ်ဒၣ် နကမ့ၢ်ပှၤဒ်လဲၣ်ဘၣ်ဆၣ်, နကမ့ၢ်ပှၤဒ်လဲၣ်ဘၣ်ဆၣ်, အိၣ်ဝဲဒၣ် နကဘၣ်ဃုထၢက့ၤ လၢနကမ့ၢ်ပှၤဒ်လဲၣ်ဘၣ်ဆၣ်ဒီး နကမ့ၢ်ဒၣ်တၢ်ပီးတၢ်လီလၢအသ့ၣ်ဖးဒီးဟးဂီၤကွံာ်ဧါ, မ့တမ့ၢ် နကမ့ၢ်ပှၤဒ်လဲၣ်ဘၣ်ဆၣ် လၢကစၢ်ခရံာ်အသူၣ်စီဆှံအဃိန့ၣ်ဒီး နကကဲထီၣ်က့ၤပှၤလုၢ်ပှ့ၤဒိၣ်ပှ့ၤဒိၣ်တဂၤန့ၣ်ဧါန့ၣ် အိၣ်ဝဲဒၣ်လၢ ပတၢ်ဆၢတဲာ်လီၤပသးအဖီခိၣ်န့ၣ်လီၤ. တနံၤဘၣ်တနံၤပတၢ်မူဃုာ်ဒီးကစၢ်ခရံာ်, ပတၢ်လဲၤကျဲအံၤ ပကလဲၤဃုာ်သကိးဒီးကစၢ်ခရံာ်တုၤလၢတၢ်လၢတၢ်ပှဲၤတက့ၢ်. ယဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးနီၢ်ဂၤဒဲး, မ်ခရံာ်အသးစီဆှံမၤပှဲၤပသးလၢကစၢ်အတၢ်အဲၣ်, ဒီးကစၢ်အတၢ်သးအိၣ်, ဒီးကစၢ်တၢ်ဟုကယာ်, ဒီးကစၢ်ကဟ့ၣ်ပှၤတၢ်သူၣ်မံသးမုာ်လၢလၢပှဲၤပှဲၤန့ၣ်တက့ၢ်. အၤမ့ၣ်.